ပတူၢ်လိာ်မုာ်ဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ယၤနီၢ်ဖီလါထူ လၢဟါဒီးဆၢကတီၢ်နၣ်ရံၣ်အဝဲအံၤန့ၣ် ယကတဲဝဲဒၣ်ပူလၢအခိၣ်တီမ့ၢ်ဝဲဒၣ် တၢ်ပာ်သးလၢအထီန့ၣ်လီၤ. ပူအဝဲအံၤ ဘၣ်တၢ်လဲၤဟံးန့ၢ်အီၤလၢ ပုံပြင်များ ဝေမျှရန်ကမ္ဘာ အ Facebook page အပူၤ, ဒီးပူအဝဲအံၤ ဘၣ်တၢ်ကနၣ်အီၤဖဲတချုးပမံလီၤန့ၣ်လီၤ. တၢ်စံးဝဲဒၣ်လၢတဘျီန့ၣ် ပှၤအိၣ်ဝဲဒၣ်တဂၤ, အဝဲအိၣ်ဝဲဒၣ်ဒီးထံချီဒၢ လၢအလုၢ်ဒိၣ်ပှ့ၤဒိၣ်တဖျၢၣ်န့ၣ်လီၤ. အဝဲပာ်လုၢ်ပာ်ပှ့ၤဝဲဒၣ်ထံချီဒၢန့ၣ် ဒိၣ်တလၢာ်အဃိ အဝဲပာ်ဝဲဒၣ်ဖဲအလီၢ်မံအခိၣ်တီန့ၣ်လီၤ. တနၤန့ၣ် အဝဲထံၣ်ဘၣ်ဝဲဒၣ်ထံချီဒၢတဖျၢၣ်န့ၣ်လၢ တၢ်တပာ်သူၣ်ပာ်သးဘၣ်အဃိ ထံချီဒၢအခိၣ်ကၢၢ်န့ၣ် လီၤတဲာ်ဝဲလၢအလီၢ်မံအဖီလာ်န့ၣ်လီၤ. တၢ်စံးဝဲဒၣ်ပှၤတဂၤန့ၣ် နီၣ်ထီၣ်အသးလၢတၢ်ဖုးတၢ်ပျီၢ်အပူၤလီၤ. ထံချီဒၢအဝဲန့ၣ် အခိၣ်ကၢၢ်မ့ၢ်တအိၣ်လၢၤဘၣ်န့ၣ် ဘၣ်တၢ်သူအီၣ်အီၤကသ့ဒ်လဲၣ်. ပှၤတဂၤန့ၣ်ဟံးဃီၤဝဲဒၣ်ထံချီဒၢ လၢတၢ်သးတထီဘၣ်အပူၤဒီး ဝံၤဃီၤဝဲဒၣ်ဆူပဲတြီဖုအချၢန့ၣ်လီၤ. တုၤမုၢ်ဆ့ၣ်ဝါထီၣ်ဒီး ထံချီဒၢအခိၣ်ကၢၢ်ဝဲန့ၣ် လၢတၢ်ဘူၣ်ဂ့ၤအပူၤ လီၤတဲာ်ဘၣ်ဝဲလၢလီၢ်မံခိၣ်ကပူၤအဃိ တသ့ၣ်ဖးဝဲဘၣ်. ဖဲန့ၣ်အဆၢကတီၢ်လၢတၢ်သးဖုၣ်အပူၤ ဆိကမိၣ်ဝဲဒၣ်လၢ အတၢၤကွံာ်ထံချီအဒၢန့ၣ်လံအဃိ အဝဲယီၢ်သဘှံးဝဲဒၣ်ထံချီဒၢအခိၣ်ကၢၢ်န့ၣ်လီၤ. ဖဲအဝဲဟးထီၣ်လၢဟံၣ်ချၢ ဒီးထံၣ်ဝဲဒၣ်ထံချီဒၢ လၢအကွံာ်တ့ၢ်ဝဲလၢမုၢ်နၤခီန့ၣ် အိၣ်ထီၣ်ဃာ်အသးလၢသ့ၣ်အတြၢ်ပူၤ ဒီးတသ့ၣ်ဖးဘၣ်. တၢ်တဲပူအံၤကတၢၢ်ဝဲဒၣ်ဖဲအံၤန့ၣ်လီၤ. ဒီးတၢ်တဲပူအံၤအဲၣ်ဒိးဟ့ၣ်ပှၤတၢ်မၤလိဒ်အံၤ, တဘျီတခီၣ်န့ၣ်လၢတၢ်ဂ့ၢ်တနီၤနီၤန့ၣ် ပမ့ၢ်ဘၣ်အိၣ်ခိးန့ၣ်အိၣ်ခိး, ပမ့ၢ်ဘၣ်ကွၢ်န့ၣ်ကွၢ်, ပမ့ၢ်ဘၣ်ယီၢ်န့ၣ်ယီၢ်လီၤ. တလိၣ်ဘၣ်လၢအချ့ဘၣ်. လၢတၢ်ဂ့ၢ်အါတက့ၢ်န့ၣ် တမ့ၢ်ဒ်သိးပဆိကမိၣ်အသိးဘၣ်. တၢ်မၤဆိတၢ်လၢအဆိးအချ့ သးတထီဘၣ်န့ၣ်လီၤဂာ်ဒ်တၢ်နါအၢသီတဒုလီၤ. လၢတၢ်ဂ့ၢ်အါမံၤန့ၣ် ပဆိကမိၣ်ဒီးထံၣ်တၢ်လၢအအၢတကပၤ, တၢ်အဝဲန့ၣ်မ့ၢ်ဝဲဒၣ်တၢ်လၢအဆှၢပသးဆူတၢ်မၤဘၣ်တၢ်အၢ, ဒီးလဲၤခီဖျိဘၣ်တၢ်ကီတၢ်ခဲအါန့ၢ်အလီၢ်သ့လီၤ. အဃိသတးဒီး ပကဘၣ်အိၣ်ဒီးတၢ်သ့ၣ်ညါလၢတၢ်ပာ်ပသးဂၢၢ်ဂၢၢ်, ဆိကမိၣ်တၢ်ထံထံဆးဆးလီၤ. တၢ်လၢပဆၢမုၢ်လၢ်မ့ၢ်တကဲထီၣ်ဒံးဘၣ်န့ၣ် တဘၣ်မၤကရီဒီးမၤနါစိၤတၢ်ဘၣ်. တၢ်ဂ့ၢ်တနီၤနီၤန့ၣ် ပကျဲးစၢးထဲလဲၣ်ထဲလဲၣ် အဆၢကတီၢ်မ့ၢ်တဘၣ်ဘၣ်န့ၣ် ကဲထီၣ်အသးတသ့ဘၣ်. ပာ်သးလၢအထီတက့ၢ်. ဆၢကတီၢ်ဖဲလဲၣ်ဖဲလဲၣ်လၢပမ့ၢ်ထံၣ်ဘၣ်တၢ်ကီတၢ်ခဲန့ၣ် ဘှီရှဲတၢ်ဒီးသးလၢအချ့တဂ့ၤ. တၢ်ကီတၢ်ခဲတနီၤနီၤန့ၣ် ပမ့ၢ်ဘှီရှဲလၢအဆိအချ့မး ကဂ့ၤထီၣ်နာ်သက့, တၢ်မၤကွၢ်သ့ၣ်တဖၣ်န့ၣ် မၤကွၢ်ဝဲဒၣ်ပတၢ်သးစူၤသ့ဝဲလီၤ. ပာ်သးလၢအထီတက့ၢ်. တၢ်ပာ်သးလၢအထီန့ၣ် မၤစှၤလီၤတၢ်ကမၣ်, ဒီးမ့ၢ်စ့ၢ်ကီးတၢ်ခူသူၣ်ဆူမၤဝံတၢ်မၤလၢအပှဲၤဒီးတၢ်မၤနၢၤန့ၣ်လီၤ. တၢ်ပာ်သးလၢအထီန့ၣ်မ့ၢ်ဝဲဒၣ် တၢ်ဒိၣ်တုာ်ခိၣ်ပှဲၤအတၢ်ပနီၣ်, တုၤပမၤန့ၢ်သးလၢအဂၢၢ်န့ၣ် မ့ၢ်ဝဲဒၣ်ကျဲအဂ့ၤကတၢၢ်တဘိဆူတၢ်ဒိးန့ၢ်တၢ်မၤနၢၤန့ၣ်လီၤ. သုမ့ၢ်အိၣ်ဒီးပူဖိသ့ၣ်တဖၣ်အံၤန့ၣ် သုဆှၢန့ၢ်ပှၤသ့ ဒ်သိးပကပာ်ဖျါထီၣ်န့ၢ်သု. ပစံးဘျုးဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, သုမ့ၢ်ထံၣ်လၢပူအဝဲအံၤကဲဘျုးန့ၣ် မ်သုက like န့ၢ်ပှၤ comment န့ၢ်ပှၤ, ဒ်သိးပကမၤဂ့ၤထီၣ်လၢခါဆူညါ, ဒီး share န့ၢ်ပှၤဆူတံၤသကိးအဂၤသ့ၣ်တဖၣ်အအိၣ်န့ၣ်တက့ၢ်. မ်ယွၤအတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢသုလိၤထူထူတီၤတီၤန့ၣ် မ့ၢ်ပတၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုး.